ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ယအိၣ်ဒီးတၢ်မၤတခါ ယဆိကမိၣ်သး ဝဲယကဖးပၠးန့ၢ်သုလံာ် ဘၣ်ဃးဝဲဒၣ်လၢကီၢ်သူလ့ၤ KTLA လၢကီၢ်သူလ့ၤသုးမုၢ်ဒိၣ် အလံာ် ခီမ့ၢ်ဒီးသုးမုၢ်ဒိၣ် အတၢ်အိၣ်ထီၣ်ဒီးတၢ်ပာ်သးဒ်လဲၣ်, ဒီးလံာ်လဲၢ်အကျိၤအကျဲပာ်လီၤဝဲသ့ၣ်တဖၣ်န့ၣ်ဒီး ပှၤတနီၤနီၤဖးလံာ်တမုာ်ဘၣ်အဃိန့ၣ်ဒီး ယကဖးန့ၢ်အီၤ ကနၣ်သကိး. အဃိန့ၣ်ဒီး လံာ်ဒ်ယဖးအီၤ အဖျၢၣ်ဒ်ပြံတကဲးနၤ နာ်က့ဒီးယကဖးအီၤဒီးကနၣ်သကိးကိးနီၢ်ဂၤဒဲး. အဃိဒီးတချုးလၢပလဲၤလၢတၢ်ကနၣ်သကိးဝဲဒၣ် ပကီၢ်သူလ့ၤသုးမုၢ်ဒိၣ်အလံာ် ဘၣ်မနုၤလၢ ဘၣ်တၢ်ထုးထီၣ်လံာ်အဝဲအံၤန့ၣ်လဲၣ် ဒီးဘၣ်တၢ်ဒုးအိၣ်ထီၣ်ကီၢ်သူလ့ၤသုးန့ၣ်လဲၣ်န့ၣ်ဒီး ပကဖးန့ၢ်သုတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးသုဝဲဒၣ်မ့ၢ်ဒၣ်ပှၤဒိကနၣ်တၢ်ဖိသ့ၣ်တဖၣ် သုကကနၣ်ဒီးပဲာ်ထံနီၤဖးတက့ၢ်. ဒီးတချုးလၢပဖးန့ၢ်ဘၣ်န့ၣ်ဒီး သးအိၣ်ဆၢဂ့ၤဆၢဝါဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်လၢပကဖးသကိးဝဲဒၣ်မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်ထံရူၢ်ကီၢ်သဲး တၢ်တူၢ်လိာ်ပာ်ဖျါဒီးတၢ်ဂ့ၢ်အခီၣ်ထံးသ့ၣ်တဖၣ်. ကီၢ်သူလ့ၤသုးမုၢ်ဒိၣ်ဘၣ်တၢ်ဒုးအိၣ်ထီၣ်ဖဲ 1948 ဖဲကီၢ်ပယီၤန့ၢ်တၢ်သဘျ့လၢကီၢ် British အစိၤဆၢကတီၢ်န့ၣ်လီၤ. ပယီၤသုးမုၢ်ဒိၣ်တၢ်မဒီးဟဲဂုာ်န့ၢ် ဟံးန့ၢ်တၢ်လီၢ်တၢ်ကျဲ လၢပကီၢ်ကညီပူၤ ဃုာ်ဒီးတၢ်စုဆူၣ်ကီၢ်တကး ဒီးမုၢ်ကျိၤဝဲၤကွာ် ဒီးမၤဟးဂီၤကယဲၢ် တၢ်လၢထံၣ်ဝဲဒၣ်ကိးမုၢ်နံၤဒဲးဒီးဒွဲၣ်အူကွံာ်ပသဝီဒီးမၤဆူၣ်မၤစိး ဖီၣ်ချုးန့ၢ်သဝီဖိတဖၣ်န့ၣ် မၤတရီတပါဒီးမၤနးမၤဖှီၣ်ဝဲဒီးမၤသံမၤဝီဒၣ်န့ၣ်လီၤ. ပယီၤပဒိၣ်သ့ၣ်တဖၣ်အံၤ သိၣ်လိအသးလၢကလုာ်ဒိၣ်စိလၢပၢတၢ်လၢထံလီၢ်ကီၢ်ပူၤအံၤ ဃုာ်ဒီးမုၢ်ကျိၤဝဲၤကွာ် မၤဒိၣ်စိဝဲဒၣ်အတၢ်ပၢတၢ်ပြးဒီးမၤလီၤမၢ်ကွံာ်ဝဲဒၣ်ပကညီကလုာ်အထူသနူတၢ်ဆဲးတၢ်လၤ ဒီးတၢ်ဟူးတၢ်ဂဲၤကိးမုၢ်ဒဲး ဒီးဒုးယၤတၢ်ဟူးတၢ်ဂဲၤကိးမုၢ်ဒဲးန့ၣ်လီၤ. မ့ၢ်တၢ်တမံၤအံၤ တဘၣ်ဃးဝဲဒၣ်ဒီး တၢ်ဂ့ၢ်တဖဲတဘၣ်ဃးဝဲဒၣ်ဒီး ဒေါ်ဆန်းစုကြည် အပၢ်အီၣ်ဆၣ်ဘၣ်. မ့မ့ၢ်တခီ တၢ်ရဲၣ်တၢ်ကျဲၤအံၤ မ့ၢ်ဝဲဒၣ် AA ဒုးယၤ AA, AA သၢဖျၢၣ်န့ၣ် ဒုးယၤအတၢ်နဲၣ်ကျဲဒ်ပစံးတၢ်အသိး annihilation, annihilation, annihilation အီၤမ့ၢ် annihilation တၢ်ဒုးဖျိကွံာ်ခဲလၢာ် မ့ၢ် absorption, absorption တၢ်ယူၤလီၤကွံာ်, တၢ်လၢ absorption န့ၣ် တၢ်မၤဟါမၢ်ကွံာ်ခဲလၢာ်ကသ့လီၤမး, ဝံၤဒီးဘျီန့ၣ် assimilation, assimilation န့ၣ်ဒီး တၢ်မၤဟးဂီၤကွံာ်တကလုာ်က့လီၤ. AA ခီဖျိဒီး မ့ၢ်ကန့ၣ်ဒီး annihilation, annihilation န့ၣ်ဒီး အဝဲဒၣ် တၢ်ဒုးဖျိကွံာ်ခဲလၢာ် မၤလီၤမုာ်ခဲလၢာ်, absorption န့ၣ်ဒီး တၢ်ယူၤလီၤကွံာ် မၤလီၤကွံာ် မၤဟါမၢ်ကွံာ်, assimilation န့ၣ်ဒီး တၢ်မၤဟးဂီၤကွံာ် ခီဖျိန့ၣ်ဒီး ဒ်သိးမ့ၢ်တဲတၢ်ကတိၤလၢ genocide တၢ်ယူၤတံၢ်လီၤမၤဖျးပၢၤကွံာ်ခဲလၢာ်ခဲဆ့, အဝဲန့ၣ်မ့ၢ်ဝဲဒၣ် AA ပကိးဝဲဒၣ်လၢတၢ်ဒုးဝဲအံၤမ့ၢ်ဒၣ်ပယီၤတၢ်ရဲၣ်တၢ်ကျဲၤ ပကညီဖိအဖီခိၣ်န့ၣ်လီၤ. ဒီးကညီပှၤဒုး ကညီပှၤဒုးဆၢတၢ်ဖိဃုာ်ဒီးကလုာ်ဒူၣ်, ဒီးပှၤဒုးဆၢတၢ်ဖိဃုာ်ဒီးပယီၤထံဖိကီၢ်ဖိကလုာ် ကိးကလုာ်ဒဲး ဒုးဆၢထီဒါက့ၤသုးမီၤစိရိၤ မ့ၢ်အီၤလဲၣ်တဖုအံၤန့ၣ်လီၤ. ဖဲလၢသုးခိၣ်ကျၢၢ်န့ၣ်ဝ့, န့ၣ်ဝ့, ဗိုလ်ချုပ်နေဝင်း, မဆလ အစိမ့ၢ်ဂ့ၤ, နဝတ နအဖ အစိမ့ၢ်ဂ့ၤ, ပသုးဒိၣ်န့ၣ် မၢဆူၣ်မၢစိး, ဒီးအဝဲသ့ၣ်ကၠိလိအသးလၢကမၤဟးဂီၤဝဲဒၣ်ကလုာ်ဒူၣ်အဆံးသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ဒုးဆၢကတီၢ်အခါမ့ၢ်ဂ့ၤ, တၢ်တဲသကိးထံရူၢ်ကီၢ်သဲးတၢ်မုာ်တၢ်ခုၣ်အစိမ့ၢ်ဂ့ၤ, တၢ်ဟဲစိာ်န့ၢ်ကညီဖိအတၢ်ဂ့ၤတၢ်ဝါနီတမံၤဘၣ်. မ့မ့ၢ်တခီဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လၢကလုာ်ဒူၣ်သ့ၣ်တဖၣ်အကျါအါထီၣ်ဝဲဒၣ်န့ၣ်လီၤ. ပကရၢမိၢ်ပှၢ်ဆဲးလီၤစုမုၢ်ကျၢၢ်လၢထံကီၢ်ဒီတဘ့ၣ်တၢ်ပတုာ်ကွံာ်တၢ်ခးတၢ်အၢၣ်လီၤအီလီၤန့ၣ်လီၤ. ကဲ ဒီးလၢတၢ်ဆဲးလီၤအဝဲအံၤ တမ့ၢ်တၢ်ကဲထီၣ်တၢ်ဘျုးတၢ်ဖှိၣ်ဘၣ်. မ့မ့ၢ်တခီကဲထီၣ်ဝဲဒၣ်တၢ်လီၤရၢၢ်လီၤစၢၤလၢပကလုာ်အဂီၢ်န့ၣ်လီၤ. ဖဲ 2021 လါဖ့ၤဘြူၤအါရံၤ သုးပဒိၣ်တဖုဟံးန့ၢ် တၢ်စိတၢ်ကမီၤအခါ NCA အတၢ်ပာ်ဂၢၢ်ပာ်ကျၢၤကိးမံၤဒဲးန့ၣ် တကဲထီၣ်တၢ်ဘျုးတၢ်ဖှိၣ်လၢပှၤကညီအဂီၢ်, ကလုာ်ဒူၣ်ဖိတၢ်ဆဲးလီၤအဂီၢ်နီတမံၤဘၣ်. ဘၣ်ဆၣ် တၢ်ကရၢကရိလၢအဆဲးလီၤစုမုၢ်ကျၢၢ်သ့ၣ်တဖၣ်န့ၣ် လၢတၢ်တကဲဘျုးဘၣ်အမဲာ်ညါ တၢ်ဂ့ၢ်ကီအိၣ်ထီၣ်, ဒီးလၢခံကတၢၢ်ဘၣ်ထုကဖၣ်ကွံာ်အသးဒီး, ဘၣ်ထုကဖၣ်ကွံာ်အသးဒီး တၢ်လံာ်တၢ်အၢၣ်လီၤဝဲန့ၣ်လီၤ. မ့မ့ၢ်ပကရၢမိၢ်ပှၢ်တခီပာ်လီၤသးလၢကလဲၤဒံး NCA အတၢ်နဲၣ်ကျဲအဃိ, ကဆဲးမၤဒံး NCA အတၢ်ရဲၣ်ကျိၤ, ပဆၢတဲာ်ဒီးပသူၣ်ထီၣ်သုးမုၢ်ဒိၣ်တဖုအံၤ လၢကဒုးထီဒါက့ၤပယီၤသုးမီၤစိရိၤန့ၣ်လီၤ. အဝဲန့ၣ် ပမ့ၢ်တဲတ့ၢ်မး ခီဖျိလၢတၢ်ဂ့ၢ်တၢ်ကျိၤန့ၣ်ဒီး လၢ NCA ဖဲန့ၣ်ဒီး ပှၤတဲသကိးနီၤ တဘၣ်မၤတဂ့ၤ လဲၤတဂ့ၤ မၤတဂ့ၤ တနီၤမၤမၤမၤဒီး လၢခံဒီးတၢ်ဆၢတဲာ်ကမၤလီၤအဃိန့ၣ်ဒီး မ့ၢ်တဲတၢ်ကတိၤလၢ KTLA ဝဲအိၣ်ထီၣ်ဝဲဒၣ် လၢကဒုးဆၢထီဒါက့ၤ ဝဲဒၣ်သုးမီၤစိရိၤန့ၣ်လီၤ. တၢ်ဂံၢ်တၢ်ဘါအိၣ်ထဲလဲၣ်တအိၣ်ထဲလဲၣ် ဘူးဒၣ်နၢဒၣ်တနၢဒၣ်ထဲလဲၣ်ပတသ့ၣ်ညါဘၣ်. နာ်သက့န့ၣ်ဒီး ခီဖျိလၢ တၢ်လဲၤကတိၤတၢ်လၢအဘျုးတအိၣ်ဖှိၣ်တအိၣ်ဘၣ်ခါအံၤဒီး ပှၤတဖုအံၤန့ၣ်ဒီး ဆၢထၢၣ်ဒီးဒိၣ်ထီၣ်ဒၣ် KTLA ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤကိးမံၤဒဲး လၢအဖီခိၣ်ဝဲအံၤန့ၣ်န့ၣ် တၢ်အဲၣ်ဘၣ်ထံကီၢ်ဒီးကလုာ်အဂီၢ်အဃိ, လၢတၢ်အဲၣ်ဘၣ်ထံကီၢ်ဒီးပှၤကလုာ်အဃိ, ပမၤသကိးတၢ်ဒီးကညီဖီၣ်စုကဝဲၤကိးဖုဒဲး ဃုာ်ဒီးတၢ်ကရၢကရိသ့ၣ်တဖၣ်လၢ အထီဒါဝဲဒၣ်သုးမီၤစိရိၤကိးဖုဒဲးသ့ဝဲဒၣ် ဒီးပှၤလၢအထုးဖးအသးဒီး KNU တဖၣ်န့ၣ်လီၤ. အခီပညီန့ၣ်ဒီး တၢ်ကရၢကရိကိးဖုဒဲး လၢအထုးဖးသးဒီး KNU အထုးဖးသးဒီး KNU ပတဲဒိလၢညါန့ၣ်ကမ့ၢ်ဝဲဒၣ် ဘၣ်မနုၤတၢ်ဝဲဒ်ယဆိကမိၣ်သးကမ့ၢ်အိၣ်ပူၤကွံာ်တနံၣ်ခံနံၣ်လံ. အဃိဒီးဒ်သိး DKBA BGF မ့ၢ် PC မ့ၢ်ဂ့ၤ ပှၤသ့ၣ်တဖၣ်န့ၣ် KTLA မၤသကိးတၢ်ဒီးသ့ကိးဒူၣ်ဒဲးန့ၣ်လီၤ. ပှၤလၢထုးဖးသးဘၣ်မနုၤလဲၣ် ဖဲန့ၣ်အခါကရၢမိၢ်ပှၢ်ဟီန့ၣ် အတၢ်အိၣ်ဆၢထၢၣ်ဝဲဒၣ်ဖျိဖျိဖျါဖျါဝဲဒၣ်လၢ ကမၤဝဲဒၣ် NCA ဒ်လဲၣ်ဒ်လဲၣ် သံသံမိၢ်မိၢ်ကလဲၤအဃိန့ၣ်ဒီး KNU န့ၣ် KTLA န့ၣ်အိၣ်ထီၣ် ခီပညီဒီး KTLA န့ၣ်ထုးဖးသး တစိၢ်တလီၢ်ပတဲသ့လီၤ. တၢ်ခဲလၢာ်ကဆ့မ့ၢ်ဘၣ်ဂီၢ်ဘၣ်စးန့ၣ်ဒီး ကဲတၢ်တမံၤဃီသ့ဝဲဒၣ်န့ၣ်လီၤ. လၢတၢ်ဂ့ၢ်တၢ်ကျိၤကိးမံၤဒဲးအဖီခိၣ်အဃိန့ၣ်န့ၣ် သုး တၢ်မၤသီထီၣ်ကဒါက့ၤဝဲဒၣ်ကလုာ်ဒူၣ်အသးသဟီၣ် လၢအဒုးတ့ၢ်လံတၢ်အပူၤကွံာ် ကညီဖိလၢအဒုးတ့ၢ်လံတၢ်သ့ၣ်တဖၣ် တၢ်မၤသီထီၣ်က့ၤအသးသဟီၣ်ဒီး တၢ်ဒုးအိၣ်ထီၣ်က့ၤတၢ်ဒုးမဲာ်သးန့ၣ်လီၤ. ခီဖျိလၢ KNU အတၢ်လဲၤကျဲလၢ NCA အတၢ်လဲၤကျဲသ့ၣ်တဖၣ်အံၤအဃိ ပသ့ၣ်ညါဒ်ပသ့ၣ်ညါတ့ၢ်အသိး UNFC လၢ UNFC ဒ်ကမ့ၢ်ဝဲဒၣ် တထံၣ်ထီဖဲနီတဖျၢၣ်ဘၣ်နီၤ လၢအဒုးအိၣ်ထီၣ်တၢ်ဆဲးကျိးလိာ်အသး ဒီးမၤသကိးလိာ်အသးဝဲဒီး လၢကဟ့ၣ်သကိးလိာ်သးလၢထံရူၢ်ကီၢ်သဲးဒီး တၢ်ဒုးနဲၣ်ကျဲ ဒီးမၤသကိးတၢ် ကမၤသကိးတၢ်သ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး ပှၤသ့ၣ်တဖၣ်အံၤ NCA ဒီး ခီပညီဒီးအဝဲသ့ၣ်တဖၣ်အိၣ်ဒီးတၢ်အၢၣ်လီၤအီလီၤလၢကဖံးသကိးမၤသကိးတၢ် ကတဲသကိးတၢ်ဒီးကဟ့ၣ်ကူၣ်ဟ့ၣ်ဖးလိာ်သး ထံရူၢ်ကီၢ်သဲး ဒီးတၢ်ဒုးတၢ်ယၤခဲလၢာ်ခဲဆ့ဒၣ်လဲာ်အတကွီၣ်တၢ်န့ၣ်ဒီး ကဒုးသ့ၣ်ညါလိာ်သး အဃိန့ၣ်ဒီးအဝဲဖျါဝဲဒၣ်ဒ်န့ၣ် အဃိန့ၣ်ဒီး KTLA ဟဲအိၣ်ထီၣ်ဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်ပတဲဝဲဒၣ်သ့န့ၣ်လီၤ. အဃိဒီးပှၤတနီၤနီၤသံကွၢ်ဘၣ်မနုၤလၢ KTLA အိၣ်ထီၣ်ဒီး ယဆိကမိၣ်သး ပမ့ၢ်ဖးဝဲဒၣ်လံာ်ဝဲအံၤဒီး ပကနၢ်ပၢၢ်ဒီး တလိၣ်လၢပဟးထွံၣ်တဲတၢ်လၢအဂၤဘၣ် ယဆိကမိၣ်သး ပဟးထွံၣ်တဲနာ်က့ဒီး အသ့လီၤမး တၢ်ခွဲးတၢ်ယာ်အိၣ်လီၤ ဘၣ်မနုၤလဲၣ် နာ်က့ဒီးတၢ်ကိးမံၤဒဲး ပဘၣ်ကွၢ်လၢလံာ် အဃိန့ၣ်ဒီး ယဲယတဲတၢ်န့ၣ်ဒီး အက့ၢ်လၢ ယက့ၤကွၢ်လၢလံာ် ယဖးလၢလံာ်ဒီး ပှၤထုးထီၣ်ဝဲဒ်န့ၣ် ပှၤတဲဒ်န့ၣ် အဃိန့ၣ်ဒီး ယဒ်သိးယတဲ KNU န့ၣ် အလံာ်အလဲၢ်သ့ၣ်တဖၣ်န့ၣ်အိၣ်အဃိဒီး ယတဲဒ်အ KNU အထုးထီၣ်ကွဲးဒီးလံာ်ကွဲးဒီးလဲၤပာ်ဖျါဝဲဒၣ်အသိးန့ၣ်လီၤ. အဃိဒီးအဝဲဒၣ်အံၤမ့ၢ်ဒၣ် ယအဲၣ်ဒိးတဲဖျါထီၣ်ဝဲဒၣ်တစဲးဖိ လၢပ KTLA ကီၢ်သူလ့ၤ Army အိၣ်ထီၣ်အဂ့ၢ်အကျိၤ လၢတၢ်အိၣ်သးအဖီခိၣ် ဒ်ပတဲတ့ၢ်အသိးဝဲန့ၣ်လီၤ. တမ့ၢ်တၢ်အဂုၤအဂၤနီတမံၤဘၣ်. အတၢ်ထီဒါအဂ့ၢ်မိၢ်ပှၢ်နီၣ်န့ၣ် ပတဲတ့ၢ်မုၢ်ကိၣ်န့ၣ်လံ. ပကထံၣ်ဘၣ်လၢတၢ်ဂ့ၢ်တၢ်ကျိၤသၢခါဖဲန့ၣ် assimilation, assimilation န့ၣ်ဒီး တၢ်မၤလီၤတူာ်ကွံာ်လီၤ, တၢ်မၤဟးဂီၤကွံာ် တၢ်ကျါန့ၣ် မ့ၢ်တဲတၢ်ကတိၤလၢာ်န့ၣ် တၢ်မၤဟးဂီၤကွံာ် တၢ်ထဲထီၣ်ကွံာ် genocide ခဲလၢာ်ခဲဆ့နီၤ, absorption ဒ်သိးသိးလီၤ. တၢ်လၢ absorption န့ၣ် ခီဖျိမ့မ့ၢ် ထံတဝံၤလီၤတၢ်တခါန့ၣ် တဝံၤလီၤကွံာ် ယူၤလီၤကွံာ်ဝဲဒၣ်, ပမ့ၢ်တဲလၢတၢ်ကတိၤန့ၣ်လီၤ. အဝဲဒၣ်ပကထံၣ်ဘၣ်လီၤ. အဃိန့ၣ်ဒီး တၢ်ဂ့ၢ်မိၢ်ပှၢ်လၢ KTLA ဝဲဒၣ်တၢ်ပာ်သး တမ့ၢ်လၢအအၢဘၣ်. နာ်က့ဟီဒီးတၢ်လၢဒ်သိးယတဲတ့ၢ်န့ၣ် မၤဝဲန့ၣ်ထဲလဲၣ် လဲၤဝဲန့ၣ်ထဲလဲၣ်ဟီဒီး အဝဲသ့ၣ်တဖၣ်န့ၣ်ဟီဒီး ဒိးသန့ၤထီၣ်က့ၤသးတၢ်ဂဲၤလိာ်အဖီခိၣ် ဒီးတၢ်ဖံးသကိး မၤသကိး ဒီးတၢ်ပာ်ဃုာ်ဂီၢ်ဃုာ်အဖီခိၣ်န့ၣ်လီၤ. အဃိန့ၣ်ဒီးအဝဲအံၤ မ့ၢ်ဒၣ်လံာ်ဖိတက့, လံာ်ဖိဒၣ်တၢ်အိၣ်တဘျုးက့ညါနီၤ. အဃိန့ၣ်ဒီးယကဖးဒီးတက့ဖိထဲအံၤ, ယဆိကမိၣ်သးလၢတၢ်ဆၢကတီၢ်မ့ၢ်ကအိၣ်ဒံး ကလဲၤပှဲၤမ့ၢ်နံၤလဲၣ်ဒီး ယတယာ်တဘၣ်ဘၣ်. ကယမ့ၢ်ဖးဒီးသီတဘ့ၣ်ဒီး ကချုးဒံး ယဆိကမိၣ်နီၤ. အဃိန့ၣ်ဒီး အဝဲဒၣ် ယကဖးပၠးန့ၢ်သုလၢ အသီတကဘျံးဒီး မ့ၢ်တဲန့ၣ် မ့ၢ်ကနပဖးတၢ်ခံထံၣ်တထံၣ် တထံၣ်န့ၣ်ခီဖျိလၢ KNU ဒိၣ်ထီၣ်အဃိနီၤ ကလုာ်ဒူၣ်ဖိတဖၣ် ပဒိၣ်ထီၣ်ကီၢ်သူလ့ၤ ဒီးမၤသကိးဒီးသုးမုၢ်ဒိၣ် ပှၤလၢအဒုးထီထီၣ်တၢ်ကိးဖုဒဲးန့ၣ် ဖီၣ်လိာ်စုမၤသကိးတၢ်သ့ဝဲဒၣ်န့ၣ်လီၤ. နီၣ်ဂံၢ်သၢန့ၣ် မၤသကိးတၢ်လၢ ပှၤလၢပယီၤကလုာ်ဒူၣ် အဒုးဆၢတၢ် အဖုသ့ၣ်တဖၣ် အတၢ်မညိၣ်တမံၤဃီလၢကဒုးတၢ်တမံၤဃီအဖီခိၣ်န့ၣ်လီၤ. ပတူၢ်လိာ် PDF ဖုပှၤလၢအထီဒါက့ၤသုးမီၤစိရိၤ တၢ်ပှၤလၢအထီဒါက့ၤသုးမီၤစိရိၤ ဒီးဒုးလီၤပှီၢ် သးအိၣ်ဒုးလီၤပှီၢ်ဝဲဒၣ်သုးမီၤစိရိၤသးစီၤတဖၣ် ပတူၢ်လိာ်အီၤ ဒီးပဟ့ၣ်စုနဲၣ်ကျဲအီၤ ဒီးပဟ့ၣ်ကွံာ်ဖး ဒီးဟ့ၣ်တၢ်သိၣ်လိတၢ်မၤလိ ဒီးဟ့ၣ်တၢ်အီၣ်တၢ်အီ ဃုာ်ဒီးစုကဝဲၤတနီၤလၢအသ့န့ၣ်အဖီခိၣ်န့ၣ်လီၤ. လၢတၢ်ဆိကမိၣ်အပူၤ ပှၤသ့ၣ်တဖၣ်အံၤ ဒုးဆၢထၢၣ်က့ၤ ပယီၤသုးပဒိၣ်တဖု ဒ်ပဒီပုၢ်ဝဲၢ်သ့ၣ်တဖၣ်အသိးန့ၣ်လီၤ. လၢတၢ်ဂ့ၢ်အဖီခိၣ် ပသူၣ်ထီၣ် ဒီးတၢ်နၢ်ပၢၢ်လိာ်သးလၢသုးမီၤစိရိၤသ့ၣ်တဖၣ်အံၤ ကပၢတံၢ်ဃာ်ဝဲဒၣ်ထူသနူ တၢ်ဒ်သိးအဖီခိၣ်သ့ၣ်တဖၣ်အံၤန့ၣ်လီၤ. အခီပညီန့ၣ်ဒီး ကလုာ်ဒူၣ်ဖိ သုးဝဲဒၣ် PDF တဖၣ် ကီၢ်သူလ့ၤသုးမုၢ်ဒိၣ်အိၣ်ဒီးအလံာ်လီၤတံၢ်လီၤဆဲးလၢကတူၢ်လိာ်ဝဲ ဒီးဟ့ၣ်စုနဲၣ်ကျဲဝဲ ဒီးဟ့ၣ်ကွံာ်ဖး ဒီးဖံးသကိးမၤသကိးတၢ်လၢကဒုးလီၤပှီၢ်သကိးသုးမီၤစိရိၤအဝဲအံၤန့ၣ် မ့ၢ်စ့ၢ်ကီး KTLA အတၢ်ပာ်သူၣ်ပာ်သးန့ၣ်လီၤ. အဃိန့ၣ်ဒီးပကဖးကတၢၢ်ဂ့ၤ မ့ၢ်ပကဟ့ၣ်ဒုးသ့ၣ်ညါနၢ်ပၢၢ်ပှၤကိးဂၤဒဲးလၢပကမၤဃုာ်သကိးတၢ်ဒီးကလုာ်ဒူၣ်သ့ၣ်တဖၣ် လၢကဒုးမၤလီၤပှီၢ်ကွံာ် ပှၤအၢပှၤသီသ့ၣ်တဖၣ်အံၤ အဂ့ၢ်ခီၣ်ထံးကိးဂၤဒဲးန့ၣ်လီၤ. ပတဂ့ၤလိာ်ဒီးကရၢသ့ၣ်တဖၣ်လၢအဲၣ်ဒိးတဒုးလိာ်အသးဒီးသုးမုၢ်ဒိၣ်တဖုအံၤတဖၣ်န့ၣ်ဘၣ်. မ့ၢ်လၢအတၢ်ခွဲးတၢ်ယာ်လၢအဃုထၢအီၤအဖီခိၣ်အဃိန့ၣ်လီၤ. အခီပညီဒီးပှၤလၢအကဒုးကဖံးသကိးမၤသကိးတၢ် ဒီးသုးမီၤစိရိၤတဖုန့ၣ် တမ့ၢ်လၢပကဂ့ၤလိာ်အီၤဘၣ်, ပတထီဒါအီၤဘၣ်. အဝဲအိၣ်ဒီးတၢ်ခွဲးတၢ်ယာ်လၢကဃုထၢဝဲဒၣ်န့ၣ်လီၤ. နာ်က့ဒီးမ့မ့ၢ်လၢပဝဲန့ၣ် ပကဃုထၢတၢ်လၢပကဒုးလီၤပှီၢ် ဒီးပကထုးဖးပသး ဒီးပကဒုးလီၤပှီၢ်သုးမီၤစိရိၤဝဲအံၤ ဒီးသူၣ်ထီၣ်ပှၤကီၢ်သူလ့ၤန့ၣ်ဒီး အဝဲမ့ၢ်ဒၣ်တၢ်ပာ်သးတၢ်ပာ်ဖျါဒ်န့ၣ်တခါန့ၣ်လီၤ. ပပှၤကလုာ်အကျါတနီၤ တမ့ၢ်ဘၣ်, ပပှၤကလုာ်တနီၤ ဟ့ၣ်ဒုးပလီၢ်ပှၤလၢကကဲထီၣ် DKBA လၢအထုးဖးကွံာ်အသးပာ်ဖှိၣ်အသးဒီးပယီၤသုးမုၢ်ဒိၣ်ဒီး ဒုးဆၢကဒါက့ၤအပှၤကလုာ်ဒၣ်လဲာ်န့ၣ်လီၤ. ပှၤတနီၤနီၤစံးဝဲဒၣ်လၢပထုးကွံာ်ဖးပသးအံၤဒီးကလီၤဂာ်ဒီး DKBA ခဲကဒီးကကဲထီၣ်တၢ်အ့ၣ်လိာ်ဆိးက့လိာ်သး ဒီးပကရၢမိၢ်ပှၢ်လၢပကိး KNU န့ၣ်လီၤ. ပှၤတနီၤဘၣ်ယိၣ်ကိၢ်ဂီၤဆိကမိၣ်ဝဲဒၣ် ဒီးဟ့ၣ်ပလီၢ်ဝဲဒၣ်အိၣ်ဝဲဒၣ်န့ၣ်လီၤ. မ့ၢ်ပအၢၣ်လီၤသ့လၢတၢ်ဂ့ၢ်တမံၤအံၤ မ့ၢ်တၢ်သုးကွံာ်အသးဖးဒိၣ်န့ၣ်လီၤ. တၢ်ဂ့ၢ်တမံၤအံၤ ဒ်တၢ်ကမၣ်လၢ KNU ကရၢကရိဒိၣ်စိလၢ ခရံာ်ဖိတၢ်ဘူၣ်တၢ်ဘါဒီး သးပ့ၤနီၣ်ဒီပုၢ်ဝဲၢ်တဖၣ်လၢ အဘၣ်ဘိဒၣ်ဒီးပယီၤသုးပ့ၢ်ဆှါသ့ၣ်တဖၣ် ဒုးဟူးဂဲၤထီၣ်တၢ်မၤလီၤဖးအဂီၢ်န့ၣ်လီၤ. အဝဲမ့ၢ်ဝဲဒၣ်ပှၤတနီၤဟံးန့ၢ်တၢ်ခွဲးတၢ်ယာ် လၢတၢ်ဂ့ၢ်တစဲးဖိအပူၤ တၢ်ပာ်သးလၢ တၢ်ကကွၢ်တလီၤဝဲဒၣ် ပှၤဘါသီခါမ့ၢ်ဂ့ၤတအိၣ်ဘၣ်. နာ်က့ဒီး ခီဖျိလၢတၢ်အိၣ်သးတစဲးဖိတမှဲးဖိဒီး ပှၤတနီၤနီၤဒုၣ်ဒါလၢအဲၣ်ဒိးမၤလီၤဖးတၢ်န့ၣ် ဟဲဒီးထံၣ်ဝဲဒီး အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီး ပာ်ဖျါထီၣ်ဝဲဒၣ်ဒီး ပှၤကညီတနီၤနီၤလၢပတအိၣ်ဘၣ်ကၠိဘၣ်ကီၢ်မ့ၢ်ဂ့ၤ ပတဆိကမိၣ်ဒၣ် ပှၤမ့ၢ်တဲဒၣ်ပမၤထွဲ အဃိဒီးပထံၣ်ဘၣ်လၢ တၢ်ဂ့ၢ်တၢ်ကျိၤတဲကဲထီၣ်ဝဲဒၣ်လၢသီခါဒီးပှၤခရံာ်ဖိအတၢ်လီၤဖးန့ၣ်လီၤ. တနီၤနီၤဟ့ၣ်ပှၤတၢ်အဒိအတဲာ်လၢသုးမုၢ်ဟဲ, သုးမုၢ်ဟဲလၢ တလီၤပလိာ်အသးဒီးခိၣ်နၢ် ဆှၢဖျိဟ့ၣ်လီၤ အသုးမုၢ်ကျိဒီး အကျိဒီးအကျိဆူ ကနုာ်လီၤဒုၣ်ဒါအပူၤဒီး မၢပာ်လီၤအစုကဝဲၤလၢပယီၤသုးမုၢ်ဒိၣ်အစုပူၤဒီးဒုးကဲထီၣ် တၢ်သဘံၣ်သဘုၣ်လၢ ပကျါဒၣ်ပဝဲန့ၣ်လီၤ. တၢ်ဂ့ၢ်တမံၤအံၤ တၢ်ဂ့ၢ်ကျဲးစၢးမၤဟးဂီၤထံကီၢ်ဒၣ်ဝဲဒီး အိးထီၣ်န့ၢ် အိးထီၣ်န့ၢ် တဘျီလီၤ စယၤဒံ သးယၤဝ့ဒံ စယၤဝ့ဒံ သုးအလီၢ်ခၢၣ်စးလၢ ကဟ့ၣ်ဆူလၢပယီၤသုးမုၢ်ဒိၣ်အစုပူၤန့ၣ်လီၤ. အဃိန့ၣ်ဒီး အဝဲဟ့ၣ်ဝဲဒၣ်တၢ်အဒိအတဲာ်ဖဲအံၤလၢသုးမုၢ်ဟဲ လၢခီပညီန့ၣ်ဒီး မ့ၢ်ခိၣ်နၢ်ဖးဒိၣ်တဂၤလၢအိၣ်ဒီးတၢ်ရဲၣ်တၢ်ကျဲၤ ခိၣ်နၢ် ဒီးဆှၢဖျိဝဲဒၣ် ဟ့ၣ်လီၤဝဲဒၣ်သုးမုၢ်သံဘိအကျိ လၢအိၣ်ဒီးတၢ်ရဲၣ်တၢ်ကျဲၤလၢကမၤတၢ်လီၤတံၢ်လီၤဆဲး နာ်သက့န့ၣ်ဒီး အဝဲဟ့ၣ်ဝဲအဒိန့ၣ်လီၤ. ခီပညီဒီး ပယီၤသုးမုၢ်ဒိၣ် ဒ်သိးလၢ အကကူၣ်တၢ် နာ်က့န့ၣ်ဒီး မ့ၢ်တဲလၢတၢ်ကူၣ်တၢ်ဂဲၤန့ၣ် တကဲထီၣ်ဘၣ်. အဃိန့ၣ်ဒီး ပမ့ၢ်တဲလၢတၢ်ကတိၤလၢအလၢာ်န့ၣ်ဒီး ပယီၤ လၢခံကတၢၢ်န့ၣ်ဒီး တၢ်ချုးန့ၣ်ဒီး တၢ်သူကဒါက့ၤဒီး ကဲထီၣ်က့ၤတၢ်ဘၣ်အ့ၣ်လိာ်ဆိးက့လိာ်သးလၢ ပှၤ ပှၤကညီကဒဲကဒဲအကျါန့ၣ်လီၤ. အဝဲန့ၣ်မ့ၢ်ဒၣ် ကမျၢၢ်ဒီးခိၣ်နၢ်ဒီးတၢ်ဟ့ၣ်ပလီၢ်ဝဲဒၣ် KTLA န့ၣ်လီၤ. တနီၤတဲလၢဂ့ၤလိာ်အသးလၢ တၢ်ထုကဖၣ်အံၤမ့ၢ်လီၤဂာ်ဒ်သိး သုးခိၣ်ကျၢၢ်ထံးမီၢ်လၢဒုးအိၣ်ထီၣ် KNU KNLA တၢ်မုာ်တၢ်ခုၣ်ကရၢတဖု ဖုထံးမီၢ်မ့ၢ်ခီဖျိနီၤ ဒီးဒုးကဒါက့ၤလၢ KNU ဘၣ်, ဘၣ်ဆၣ်ဒုးအိၣ်ထီၣ်တၢ်မုာ်တၢ်ခုၣ် အကရၢလၢ အကရၢလၢပှၤပိာ်အခံ ဒီးအဟံၣ်ဖိဃီဖိအဂီၢ်န့ၣ်လီၤ. တဒုးက့ၤ KNU KNLA နီတဘျီဘၣ်. နာ်က့ဒီးအဝဲဒၣ်ပှၤဆိကမိၣ်ဝဲ တနီၤနီၤန့ၣ်ဒီး ဂ့ၤလိာ်တဲလိာ်ဝဲဒၣ်လၢတၢ်ထုကဖၣ်အသးအံၤန့ၣ်ဒီး ကလီၤဂာ်ဝဲဒၣ်ဒီး ဖုထံးမီၢ် KNU KNLA တၢ်မုာ်တၢ်ခုၣ်ကရၢန့ၣ်လီၤ. တၢ်ထုကဖၣ်အသးဝဲအံၤန့ၣ် တမ့ၢ်လၢအကဒုးကဒါက့ၤဝဲဒၣ် KNU ဘၣ်. ဘၣ်ဆၣ်ဒီးဒုးအိၣ်ထီၣ်တၢ်မုာ်တၢ်ခုၣ်လၢတၢ်ကရၢကရိအပူၤ ဒီးပိာ်ခီမ့ၢ်ဒီး ဘၣ်သကိးအံၤတၢ်ဒီးပယီၤ တဒုးပယီၤလၢၤဘၣ်, တဒုးပှၤကညီလၢၤဘၣ်, တဒုးဝဲဒၣ် KNU လၢၤဘၣ်န့ၣ်လီၤ. ပှၤတနီၤကဆိကမိၣ်ဝဲဒ်န့ၣ်, နာ်က့ဒီး KTLA တၢ်ပာ်သးတမ့ၢ်ဒ်ဘၣ်, ကဒုးပယီၤ ဒီးတဒုး KNU ဘၣ်. မ့မ့ၢ်လၢ PC န့ၣ်ဒီး ပတဒုးပယီၤလၢၤဘၣ်, တဒုး KNU လၢၤ ရှဲရှဲဖိလီၤ. ကမၤတၢ်ဃူတၢ်ဖိး, အဃိဒီးတၢ်လီၤဆီတစဲးဖိ, မ့မ့ၢ်လၢတၢ်ဂ့ၢ်န့ၣ် ပပာ်ဒိၣ်ပာ်ကဲတၢ်ဟံးဃာ် စီၤဘးအူကၠံအတၢ်သိၣ်တၢ်သီ မိၢ်ပှၢ်လွံၢ်ထံၣ်န့ၣ်လီၤ. ပကမၤသကိးတၢ်ဒီး ပတမၤသကိးတၢ်ဒီးဒုၣ်ဒါဘၣ်, တမၤဒီး တမၤဃူမၤဖိးတၢ်ဒီးပယီၤသုးမုၢ်ဒိၣ်ဘၣ်. လၢတၢ်န့ၣ်အဃိ ပတမၤကမၣ်ဘၣ် စီၤဘးအူကၠံအတၢ်သိၣ်တၢ်သီ မိၢ်ပှၢ်န့ၣ်ဘၣ်. ဒီးပကလဲၤခီကပာ်ပှၤဒူပှၤဃိၣ်သ့ၣ်တဖၣ်ဟ့ၣ်လီၤအသး လၢအပူၤကွံာ် 73 နံၣ်န့ၣ်သ့ၣ်တဖၣ် တၢ်ဟ့ၣ်လီၤအသးဘၣ်. အဃိန့ၣ်ဒီး ပကမၤတုၤလၢပကဒိးန့ၢ်ဘၣ်က့ၤတၢ်သဘျ့ ဒီး ကတ့ ကသူထီၣ်က့ၤပဘူၣ်ပတီၢ်ဒၣ်ဝဲန့ၣ်လီၤ. ခီပညီန့ၣ်ဒီး KTLA အဝဲပာ်လီၤဝဲဒၣ် ပှၤဟ့ၣ်အီၤတၢ်ဒိမုၢ်ကၢၢ်တဘျုးခါန့ၣ် တမ့ၢ်အီၤနီတခါဘၣ်. ပှၤဟ့ၣ်အီၤဒိလၢ အဝဲဒၣ်သုးမုၢ်ဟဲ သုးခိၣ်သုးမုၢ်ဟဲ တၢ်က့ၤလီၤလၢညါ မ့ၢ်ဂ့ၤ, တၢ်ရဲၣ်တၢ်ကျဲၤမ့ၢ်ဂ့ၤ, PC မ့ၢ်ဂ့ၤ, DKBA ဂ့ၤန့ၣ်ဒီး တမ့ၢ်ဒ်န့ၣ်ဘၣ်. အဝဲဒၣ်တၢ်ပာ်သးန့ၣ်ဒီး လၢ ကဒုးထီဒါဝဲဒၣ်သုးမီၤစိရိၤ ဒီးထုးဖးအသးဒီး KNU မ့ၢ်ဒၣ်လၢ NCA အတၢ်မၤတစဲးဖိန့ၣ်လီၤ. အဃိဒီးယဆိကမိၣ်သးတၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး NCA တၢ်ဖံးတၢ်မၤ ယဆိကမိၣ်သးခဲအံၤဟဲပျီဒီးဟဲရှဲဒီးတကဲးကဲးလံ. အဃိန့ၣ်ဒီး တၢ်သ့ၣ်တဖၣ်အံၤကြၢးလၢပနၢ်ပၢၢ်အီၤ ဒီးသုတကဲထီၣ်တၢ်ဘၣ်ဂံာ်ဂုာ် တၢ်တဲဆူးတဲဆါ တၢ်တဲတရီတဲတပါအသး တဖုဒီးတဖုအဘၢၣ်စၢၤတဂ့ၤအဂီၢ်န့ၣ်ဒီး ယဖးဖျါထီၣ်လံအဝဲအံၤ မ်ပှၤကဒိကနၣ်တၢ်ဖိကိးနီၢ်ဂၤဒဲး သုဝဲဒၣ်အိၣ်သူၣ်အိၣ်ဒီးသုနၢ် သုတၢ်ဆိကမိၣ်ဒၣ်ဝဲ ဒီးသုကနၣ်ဒီးပဲာ်ထံနီၤဖးက့ၤအီၤကိးနီၢ်ဂၤဒဲးန့ၣ် မ့ၢ်ယတၢ်ဖးဖျါထီၣ်လၢဟးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ ပှၤလၢအဒိကနၣ်တၢ်ဒီးကွၢ်တၢ်ကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.